မုၢ်ဂၤဝဲအံၤန့ၣ်လၢ Arkansas နီၤ, ဒီးပထံၣ်ဘၣ်ဝဲဒၣ်လၢ Arkansas တၢ်မူတၢ်ရၤ page တဝဲပာ်လီၤဝဲဒၣ်မ့ၢ်နီၤ, လၢပလဲၤမၤန့ၢ်ဝဲဒၣ် အပူၤကွံာ်တနံၤတဝဲန့ၣ် ပလဲၤဖီၣ်ဝဲဒၣ်အီၣ်ဒီးတၢ်လိာ်ကွီၢ်ဖဲအံၤန့ၣ် ကဲဒၣ် third degree recklessness risking serious physical or mental harm နီၤ. ယတၢ်ဆိကမိၣ်န့ၣ် ကဘၣ်ဃးဝဲဒၣ်လၢအသိၣ်က့ၤသီက့ၤဝဲဒၣ်လံာ်ဖိတၢ်ဖိသ့ၣ်နီၤ, ကပာ်ဃုာ်ဒီးတၢ်အ့န့ကိးဃါကလါပဲာ်ပီၤဧါနီၤ, မ့ၢ်အကကၠိၣ်ဘ့ၣ်ဧါ, ကဒဲဝဲဧါ, ကတီၢ်ဝဲတစဲးတမှဲၤဖိဧါ, တၢ်ကးနံၣ်မံၤသ့ၣ်လၢ ပဒိၣ်ထီၣ်ခါန့ၣ် ကဲဒၣ်ဒ်သိးညီနုၢ်ပှၤသးပှၢ်န့ၣ် သူတၢ်သ့ၣ်တဖၣ်န့ၣ်လၢ သိၣ်က့ၤသီက့ၤပှၤလီၤမ့ၢ်နီၤ. ဘၣ်ဆၣ်ဒီးလၢထံကီၢ်ဝဲအီၤဒ်န့ၣ် တၢ်ဆဲးတၢ်လၤတဒ်သိးဘၣ်, တၢ်သိၣ်တၢ်သီတၢ်ဘျၢတဒ်သိးဘၣ်, ဒီးတၢ် ဒ်သ့ၣ်တဖၣ်အဃိန့ၣ် ယဆိကမိၣ် ကဲထီၣ်တၢ်ဂ့ၢ်ကီမ့ၢ်နီၤ. အဃိန့ၣ် ပကဘၣ်ပလီၢ်သးနီၤ, ပဟဲအိၣ်လၢထံကီၢ်ဝဲန့ၣ် ပကဘၣ်မၤလိနၢ်ပၢၢ်သ့ၣ်ညါဝဲဒၣ်ထံကီၢ်ဝဲတၢ်အိၣ်သး ဒ်န့ၣ်အသိး ဖိဒံဖိသၣ်သ့ၣ်တဖၣ်န့ၣ် ပသိၣ်အီၤဒ်သိး လၢပဝဲပအိၣ်လၢထံလီၢ်ကီၢ်ပူၤခါတသ့ဘၣ်, ခီဖျိလၢအဝဲဒိၣ်ထီၣ်ဝဲဒၣ်ဖဲအံၤန့ၣ် အတၢ်ထံၣ်တၢ်ဆိကမိၣ်တၢ်လဲၤခီဖျိဒီးတၢ်သ့ၣ်တဖၣ်န့ၣ် လီၤဆီခဲလၢာ်ဒီး တၢ်လၢ တၢ်တီတၢ်ဝ့ၤ တၢ်ကိးဃါကလါပဲာ်ပီၤန့ၣ် ကဲထီၣ်ဒ်သိးတၢ်မၤဘၣ်ဒိအဝဲသ့ၣ်န့ၣ်သ့ဝဲဒၣ်နီၤ. အဃိန့ၣ် ဆၢမုၢ်လၢ်လၢမုၢ်ဂၤဝဲအံၤန့ၣ် ပှၤကဃုန့ၢ်ကီး lawyer လၢအဂ့ၤ လၢကလူၤစၢၤန့ၢ်အတၢ်ဂ့ၢ်မ့ၢ်နီၤ. ယကွၢ်လၢအနီၢ်ကစၢ်တဝဲန့ၣ်ဒုး ကဘၣ်ကိၢ်ဘၣ်ဂီၤသူၣ်အုးသးအုးတၢ်ဖးဒိၣ်ညါဘၣ်သ့ၣ်ဒီး တနၢ်ပၢၢ်ဝဲဒၣ်ခဲလၢာ်ဘၣ်သ့ၣ်ကအိၣ်ဝဲဒၣ်နီၤ. အဃိန့ၣ် တၢ်လၢကီၢ်အမဲရကၤန့ၣ် တၢ်သိၣ်တၢ်သီတၢ်ဘျၢန့ၣ် တကွၢ်ဝဲဒၣ်နသးပှၢ်နသးစၢ်, တကွၢ်ဝဲဒၣ်မ့ၢ်နတဲကလီၤဘၣ်တဘၣ်, တကွၢ်ဝဲဒၣ်လၢမ့ၢ် နနၢ်ပၢၢ်ဧါတနၢ်ပၢၢ်ဧါန့ၣ် တကွၢ်ဝဲဒၣ်ဘၣ်, တၢ်ဘျၢန့ၣ်တၢ်ဘျၢလီၤနီၤ. အဃိန့ၣ်မ့ၢ်ဝဲဒၣ်ပမူဒါလၢပဟဲအိၣ်လၢထံကီၢ်ဝဲဒီး ပကစၢ်ဒၣ်ဝဲကဘၣ်ဃုသ့ၣ်ညါတၢ်အိၣ်သးဖဲအံၤ, ပကစၢ်ဒၣ်ဝဲန့ၣ် ဘၣ်ဃုသ့ၣ်ညါနီၤ, ဒီးတၢ်လၢပကြၢးဆီတလဲသ့ၣ်တဖၣ်န့ၣ် ပကဘၣ်ဆီတလဲလၢပနီၢ်ကစၢ်အဂီၢ်မ့ၢ်ဂ့ၤ, ဒီးပှၤလၢပဘၣ်ထွဲဒီးအဂီၢ်မ့ၢ်ဂ့ၤနီၤ. ဒီးယကွၢ်ဒီးသးကညီၤသးပှၢ်လံဒီး တၢ်အံၤဒ် အဃိန့ၣ် ယဆၢလၢ အကန့ၢ်ဘၣ်ဒၣ်ဝဲနီၤ, lawyer လၢကလူၤစၢၤအဂ့ၤကတၢၢ်ဒီး third degree ဒ် ဖဲအံၤဒ်န့ၣ် မ့မ့ၢ်လၢ Arizona ဒီး Minnesota ဒ်တၢ်မူတၢ်ရၤဃၢကတၢၢ်လီၤမး, နာ်က့ Arkansas ဒီး တဲတဘၣ်ဘၣ်, မ့မ့ၢ်လၢ Minnesota သ့ၣ်လၢ Arizona သ့ၣ် နလီၤဘၣ်ဃိလၢ 5 နံၣ်, ဒီးနဘၣ်ဟ့ၣ်ဝဲဒၣ်ကျိၣ်စ့ ဒ်သိးစ့လီၤအီၣ်သ့ၣ်သ့မးနီၤ, နာ်က့ ပှၤလူၤန့ၢ်အီၤမ့ၢ်ဂ့ၤဒ်ဘၣ်သ့ၣ် ကဟးထီၣ်ကအိၣ်ဘၣ်လၢ probation ကန့ၣ်သ့ဧါ, မ့တမ့ၢ်ဒ်သိးပှၤကပာ်လီၤဆီဒဲးဟံၣ်ဖိဃီဖိကန့ၣ် ကဲထီၣ်တၢ်သးအုးနီၤ, ဘၣ်မနုၤဃိလဲၣ် အကဲဝဲလံာ်ဖိတၢ်ဖိသ့ၣ်ယဲနီၤ, မ့ၢ်ဧါ, ကမ့ၢ်လၢအကဲပှၤကလါပဲာ်ပီၤတၢ်ဆူၣ်ဒီး ကမ့ၢ်ပှၤလၢဒ်သိး အတီၢ်တၢ်ဝံၤတၢ်စဲးတမှဲၤဖိကန့ၣ်လီၤမးနီၤ, အဃိန့ၣ် တၢ်ဝဲအံၤမၤတဘၣ်ဘၣ် အိၣ်ဒၣ်ဟ့ၣ်ခီဟ့ၣ်နီၤသုလီၤနီၤ, ပနီၢ်ကစၢ်တဂၤတဂၤဒၣ်ဝဲန့ၣ် ပမူဒါလၢ ပကဘၣ်ဃုသ့ၣ်ညါတၢ်သ့ၣ်တဖၣ်အံၤ ဒီးပကဘၣ်မၤနၢ်ပၢၢ်လိာ်သးဒီး တၢ်လၢပကြၢးဆီတလဲန့ၣ် ပကဘၣ်ဆီတလဲဝဲဒၣ်နီၤ, okay, ဟ့ၣ်ခီဟ့ၣ်နီၤသုစဲးတမှဲၤ, bye bye.